ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မုၢ်ဘၣ်သရၣ်သမါ တနံၤညါအံၤ လါမၤရှးထီၣ်အသီ 10 နီၤ 2025 နံၣ်န့ၣ် ထံၣ်လိာ်သးယဝဲကညီတၢ်ကစီၣ်န့ၣ်လီၤ. တနံၤကတဲဘၣ်တၢ်ကစီၣ်အခိၣ်တီအိၣ်ဝဲဒၣ် လွံၢ်ထံၣ်နီၤ. တၢတထံၣ်န့ၣ်ဝဲသုးက့ခံနီၤ တၢ်ထီၣ်သ့န့ၢ်ဝဲဒၣ်သဘျ့ညိၣ် ဒုၣ်ဒါသုးကလၢၤန့ၣ် န့ၢ်ဘၣ်တၢ်စုကဝဲၤအါအါနီၤ တၢ်ကစီၣ်ပာ်ဖျါ. ခံထံၣ်တထံၣ်န့ၣ် သုးက့လွံၢ်နီၤ တၢ်နုာ်ခးဝဲဒၣ် တၢ်သမံသမိးတြဲၤတၢ်လီၢ်ခံတီၤ တၢ်ကစီၣ်ပာ်ဖျါနီၤ. သၢထံၣ်တထံၣ်န့ၣ်မ့ၢ်လၢသုးက့ယဲၢ်နီၤ ဒုၣ်ဒါသုးကျိၤလၢဟဲထီၣ်လၢကတၢၢ်တံာ်သ့ၣ်တဖၣ်န့ၣ်နီၤ BGF ဟ့ၣ်ဝဲတၢ်မၤစၢၤနီၤ တၢ်ကစီၣ်ပာ်ဖျါနီၤ. လွံၢ်ထံၣ်တထံၣ်န့ၣ် သုးက့ဃုနီၤ ဖဲတီၤစိ ဒုၣ်ဒါသုးကျိၤဟဲထီၣ်တၢ်နုာ်ခးသံဝဲဒၣ် တၢ်နုာ်ခးန့ၣ်သံဝဲဒၣ်နွံဂၤနီၤ ဘၣ်ဒိဝဲဒၣ်ဂၤ 10 ဘျဲၣ် တၢ်ကစီၣ်ပာ်ဖျါနီၤ. မ့ၢ်လၢယ့ဘလူသ့ၣ် နုာ်လီၤခးနီၤ တၢ်ကစီၣ် တဲဆိလၢသုးက့ခံနီၤ ဝဲဒၣ် KNU ကညီဒီကလုာ်စၢဖှိၣ်ကရၢအသုးက့ခံနီၤ ပၢပြးလီၢ်ကဝီၤဖဲ သံတောင်ကြီးကီၢ်ဆၣ်အကိပူၤ ဖဲသဘျ့ညိၣ်ဒုၣ်ဒါသုးမီၤစိရိၤသုးကလၢၤ တၢ်လီၢ်တတီၤန့ၣ် ဖဲလါမၤရှး 8 သီအနံၤန့ၣ် တၢ်လဲၤနုာ်လီၤခးဝဲဒၣ်အဃိဒီး တၢ်လဲၤနုာ်လီၤခးဝဲအိၣ်ဝဲအဂ့ၢ်န့ၣ် ဝဲဒၣ်ကညီဒီကလုာ်စၢဖှိၣ်ကရၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် လီၢ်ခၢၣ်သးထုးထီၣ်ရၤလီၤတၢ်ကစီၣ်ပာ်ပနီၣ်ဝဲဒၣ်န့ၣ်လီၤ. ဒုၣ်ဒါသုးမီၤစိရိၤဘၣ်ဃးလၢကလံၤထံး အသုးဝဲၤလီၢ်ခိၣ်သ့ၣ် စုဒုၣ်စုတီၤဖီလာ်မ့ၢ်လၢ သဘျ့ညိၣ်အသုးကလၢၤအံၤန့ၣ် ပဝဲဒၣ် KNLA ကညီဒီကလုာ်စၢဖှိၣ်ကရၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးပာ်ဖှိၣ်သ့ၣ်တဖၣ် ဖဲလါမၤရှး 8 သီန့ၣ် လဲၤနုာ်လီၤသ့န့ၢ်ဝဲဒၣ်န့ၣ် KNU လီၢ်ခၢၣ်သး ပှၤဘၣ်မူဘၣ်ဒါစံးဝဲဒၣ်န့ၣ်လီၤ. ဒုၣ်ဒါသုးမီၤစိရိၤသဘျ့ညိၣ်အသုးကလၢၤအံၤန့ၣ် KNLA သုးပာ်ဖှိၣ်သ့ၣ်တဖၣ်န့ၣ် စးထီၣ်ဒုးဝဲလၢလါမၤရှး 6 သီလံနီၤ. 6 သီစးထီၣ်ဒုးဝဲအဃိန့ၣ်ဒီး ဒုၣ်ဒါသုးမီၤစိရိၤတကပၤန့ၣ် သူဝဲဒၣ်ကဘီယူၤသ့ၣ်တဖၣ်ဟဲခးလီၤဝဲဒၣ် တၢ်နီၤ ဟဲတၢလီၤမ့ၣ်ပိၢ်အိၣ်အါဂီၢ်တုၤလၢ လါမၤရှး 8 သီအနံၤန့ၣ်နီၤ တၢ်ထီၣ်ရှဲလဲမၤပျီန့ၢ်ဝဲဒၣ်ခဲလၢာ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဒုၣ်ဒါသုးမီၤစိရိၤအသုးကလၢၤအဝဲန့ၣ်နီၤ တၢ်သ့န့ၢ်ဘၣ်ဝံၤအလီၢ်ခံန့ၣ် ဒုၣ်ဒါသုးမီၤစိရိၤတကပၤန့ၣ် ခးလီၤဝဲကျိဖးဒိၣ်နီၤ, ခးဝဲကျိဖိ အါဂီၢ် ဘၣ်ဆၣ်သနာ်က့ တၢ်နုာ်လီၤသ့န့ၢ်ဘျီ သ့န့ၢ်ဝဲတၢ်စုကဝဲၤအိၣ်ဝဲအါဂီၢ်န့ၣ်လီၤနီၤ. ဒုၣ်ဒါသုးမီၤစိရိၤတနီၤဃီန့ၣ် တနီၤဃီန့ၣ် အဝဲဒၣ်ဃ့ၢ်ထီၣ်ကူဝဲနီၤ. ဒီးဒုၣ်ဒါသုးမီၤစိရိၤလၢဃ့ၢ်ထီၣ်သ့ၣ်တဖၣ်န့ၣ် တၢ်လူၤရှဲလဲမၤပျီစ့ၢ်ကီးန့ၣ်လီၤနီၤ. ဒီးတၢ်စုကဝဲၤလၢပှၤန့ၢ်ဘၣ်ဝဲဒၣ်ကျိချံမျိာ်သၣ်သ့ၣ်တဖၣ်န့ၣ် တၢ်မၤနီၣ်မၤဃါဝဲဒၣ်အစရီန့ၣ် ဘၣ်လၢတၢ်စံးစ့ၣ်န့ၣ် စံးစ့ၣ်ဝဲနီၤ, သမံသမိးဝဲအဆၢကတီၢ်န့ၣ်လီၤနီၤ. သမံသမိးဝဲဖဲမုၢ်လၢ်မးနီၤ နီၢ်ကဒီးပာ်ဖျါဒံးဘၣ် တၢ်န့ၣ်ဒ်န့ၣ်တဘျုးညါနီၤ. ဒီးဒုၣ်ဒါသုးမီၤစိရိၤန့ၣ် အအိၣ်ဝဲဆီလီၤသးဖဲသဘျ့ညိၣ်သုးကလၢၤသ့ၣ်တဖၣ်န့ၣ် မ့ၢ်ဝဲဒၣ်လၢပဝဲဒၣ်တီအူကီၢ်ရ့ၣ်နီၤ သံတောင်ကြီးကီၢ်ဆၣ် ထီတထူၣ်ကီၢ်ဆၣ်အဆၢနီၤ, အစခါန့ၣ် အိၣ်ဆီလီၤသးဖဲတီအူကီၢ်ရ့ၣ်ဒီးသံတောင်ကြီးကီၢ်ဆၣ်ဒီးနီၤ ပကိကီၢ်ဒိၣ်ထၣ်တပ့ၤကီၢ်ဆၣ်, ပကိကီၢ်ဒိၣ်န့ၣ် အိၣ်လၢထၣ်တပ့ၤကီၢ်ဆၣ်အဆၢနီၤ, အိၣ်ဆီလီၤသးဖဲန့ၣ် မ့ၢ်ဒၣ်လၢသုးရ့ၣ် အဝဲဒၣ် ခလရ 73 အသုးကလၢၤအိၣ်ဆီလီၤသးန့ၣ်လီၤနီၤ. သဘျ့ညိၣ်အသုးကလၢၤန့ၣ် မ့ၢ်ဝဲလၢဒုၣ်ဒါသုးမီၤစိရိၤ ခလရ ခီၣ်သုးရ့ၣ် 73 အိၣ်ဆ့ၣ်နီၤဝဲမးနီၤ. တကးဒံးဘၣ်နီၤ လၢဖဲမၤပူၤကွံာ် မဟါတနံၤနီၤ, လါမၤရှး 9 သီအနံၤနာ်က့န့ၣ် ပဝဲဒၣ်တီအူကီၢ်ရ့ၣ် ထီတထူၣ် ဒုၣ်ဒါသုးမီၤစိရိၤအသုးကလၢၤကိးဝဲလၢ ယ့ၤသိၣ်ကၠံနီၤ, သုးကလၢၤတဖျၢၣ်န့ၣ် က့ၤ အလဲၤဆှၢထီၣ်ဝဲတၢ်စုကဝဲၤလၢနီၢ်စိနီၤ, နီၢ်စိအသုးကလၢၤ ဖဲန့ၣ်အဆၢကတီၢ် တၢ်လဲၤနုာ်လီၤခးအီၤနီၤ, အဝဲဒၣ် ပဝဲဒၣ် တၢ်လဲၤနုာ်လီၤခးန့ၣ် မ့ၢ်ဝဲလၢပဝဲဒၣ် KNLA နီၤ တၢ်ထူၣ်ဖျဲးသုးမုၢ်ဒိၣ်ဒီး KNDO ကညီကသးကရၢသုးမုၢ်ဒိၣ်ဒီး PDF သုးပာ်ဖှိၣ်သ့ၣ်တဖၣ် လဲၤနုာ်လီၤခးဒံးဝဲန့ၣ်လီၤ. အဒုၣ်ဒါသုးမီၤစိရိၤန့ၣ် အဝဲအိၣ်တၢ်လီၢ်ဖဲန့ၣ်တတီၤလၢ ကိးဝဲဒၣ်လၢထီတထူၣ် ယ့ၤသိၣ်ကၠံစခါနီၤ, ဒီးလဲၤထီၣ်ဝဲလၢ နီၢ်စိနီၤ, အစခါဆၢကတီၢ်န့ၣ် လဲၤဆှၢတၢ်စုကဝဲၤ ကျိချံမျိာ်သၣ်တၢ်အီၣ်တၢ်အီဆၢကတီၢ်န့ၣ် ပဝဲဒၣ်တၢ်လဲၤနုာ်လီၤခးတဖုန့ၣ်လီၤ. မ့ၢ်လၢသုးက့ခံလီၢ်ကဝီၤတၢ်ဒုးကစီၣ်ပာ်ဖျါနီၤ. သုးက့ခံလီၢ်ကဝီၤန့ၣ် တၢ်ဒုးကစီၣ်န့ၣ် လီၤမၢ်ဖးယံာ်လံနီၤ, နၢ်ပၢၢ်ထီၣ်တဘျီဘျီန့ၣ် ဒုးဝဲမးမးက့နီၤ, ခဲကဒီးထီၣ်သ့ဝဲဒၣ်စခါဖျၢၣ်န့ၣ်ဒီးသ့န့ၢ်ဝဲမးနီၤ, ဖဲအပူၤကွံာ်လါမၤရှး 8 သီနီၤ, တနံၤညါသီ 10 န့ၣ် ပူၤကွံာ်ခံသီလံနီၤ, တၢ်ကစီၣ်န့ၣ် ပၢၢ်ထီၣ်လၢမဟါလံမးန့ၣ်, ဘၣ်ယတဲပၠးဘၣ်ယမိၢ်သရၣ်သမါန့ၣ်လီၤနီၤ. ဒီးယကစးတဲပၠးဘၣ်ဒီး လၢသုးက့ခံဝံၤဘျီ သုးက့လွံၢ်နီၤ, သုးက့ခံ သုးက့လွံၢ် သုးက့ယဲၢ်ဒီးသုးက့ဃုမးနီၤ, ကွဲးလူၤကွဲးန့ၢ်တၢ်ဒုးကစီၣ်ခဲလၢာ်လီၤနီၤ. သုးက့လွံၢ်န့ၣ် တနီသရံၣ်ကီၢ်ဒိၣ်နီၤ, သုးက့လွံၢ်ပၢပြးလီၢ်ကဝီၤ ဖဲယ့ၤဖၠူၤကီၢ်ဆၣ်အကိပူၤန့ၣ် ဒုၣ်ဒါသုးမီၤစိရိၤအတၢ်သမံသမိးတြဲၤတၢ်လီၢ်ခံတီၤနီၤ, တၢ်လဲၤနုာ်လီၤခးအဃိန့ၣ်နီၤ, ဒုၣ်ဒါသုးမီၤစိရိၤတပၤန့ၣ် သံဝဲဒၣ်ယဲၢ်ဂၤနီၤ, အိၣ်ဝဲဒၣ်အဂ့ၢ်န့ၣ် မ့ၢ်ဝဲဒၣ်လၢဒူရကၣ်သုးကျိၤ ပှၤဘၣ်မူဘၣ်ဒါတဂၤစံးဝဲဒၣ်အသိးသ့ၣ်ညါဘၣ်လီၤနီၤ. ဖဲလါမၤရှး 7 သီ မုၢ်ဃ့ၢ်လီၤ 12 နၣ်ရံၣ်အဆၢကတီၢ် ဖဲဒဝဲၢ်ကီၢ်ဆၣ်အမီမၠီသဝီ ဖဲအဝဲဒၣ်ဟါလံကွ့ၢ်နီၤ, ဟါလံအဝဲဒၣ်ကျဲဒၢက့ၢ်နီၤ, တၢ်သမံသမိးတြဲၤတၢ်လီၢ်တတီၤန့ၣ် ပဝဲဒၣ်တၢ်ပၢဆှၢကရူၢ်တဖၣ် လဲၤနုာ်လီၤခးဝဲဒၣ် တၢ်ဒုးကဲထီၣ်ဝဲဒၣ်မံးနံး 20 ဃၣ်ဃၣ်န့ၣ်လီၤနီၤ. ဒီးတၢ်လီၢ်တတီၤန့ၣ် ဒုၣ်ဒါသုးမီၤစိရိၤန့ၣ် သ့ၣ်ညါဝဲဒၣ်သံဝဲတဂၤအိၣ်ဝဲဒၣ်န့ၣ်လီၤ. တကးဒံးဘၣ်လၢမုၢ်ဟါလီၤ 4 နၣ်ရံၣ်အဆၢကတီၢ် ဖဲယ့ၤဖၠူၤဝ့ၢ်ဟဲနုာ်လီၤဖဲ တိၤနီၤ, ဖဲတိၤခိၣ်ထိး တၢ်လီၢ်တတီၤ တၢ်သမံသမိးတြဲၤန့ၣ် ပဝဲတၢ်ပၢဆှၢကရူၢ် လဲၤနုာ်လီၤခးလၢတၢ်တဖျးမဲာ်အပူၤအဃိဒီး တၢ်ဒုးကဲထီၣ်ဝဲဒၣ် ကတံာ်တာ်ဝဲဒၣ်မံးနံး 10 ဃၣ်ဃၣ်နီၤ. တၢ်ဒုးကဲထီၣ်မံးနံး 10 ဃၣ်ဃၣ်န့ၣ် ဒုၣ်ဒါသုးမီၤစိရိၤသ့ၣ်ညါဝဲဒၣ်တၢ်သံဝဲလွံၢ်ဂၤ အိၣ်ဝဲဒၣ်ဒီးတၢ်ဘၣ်ဒိဘၣ်ထံး အိၣ်ဝဲစ့ၢ်ကီးန့ၣ်လီၤ. လၢပဝဲဒၣ်တၢ်ပၢဆှၢကရူၢ်ကရၢတပၤဃီဒီး တၢ်ဘၣ်ဒိဘၣ်ထံးတအိၣ်ဝဲဘၣ် ဂုာ်က့ၤဝဲလီၢ်ခံန့ၣ်ဂ့ၤဘၣ်ဘၣ်န့ၣ် သ့ၣ်ညါဘၣ်လီၤနီၤ. ဒီးတၢ်လဲၤနုာ်ခးဝဲဒုၣ်ဒါသုးမီၤစိရိၤဝဲန့ၣ် တၢ်စုကဝဲၤန့ၣ် တၢ်မၤန့ၢ်ဝဲတအိၣ်ဘၣ်နီၤ. ခီဖျိလဲၤနုာ်ခးဝဲလၢ တၢ်ဒုးစဲးပြဲးလၢ အချ့သမူးယါန့ၣ်အဃိန့ၣ် တၢ်သ့န့ၢ်ဝဲတၢ်စုကဝဲၤတအိၣ်ဘၣ်နီၤ. မ့ၢ်ဝဲလၢက့စခါမးနီၤ. တၢ်လဲၤနုာ်ခးဒုၣ်ဒါသုးမီၤစိရိၤဖဲန့ၣ် သုးပာ်ဖှိၣ်သ့ၣ်တဖၣ်န့ၣ် မ့ၢ်ဝဲလၢ ဒူရကၣ်သုးကျိၤ DNLA နီၤ. ဒီးလၢယ့ၤဖၠူၤကီၢ်ဆၣ်ဝဲဒၣ် ယ့ၤဖၠူၤကီၢ်ဆၣ်ကမျၢၢ်တၢ်ဒီသဒၢသုးမနုၤလၢ YPPDF နီၤ, သုးခံဖုပာ်ဖှိၣ်မၤသကိးဝဲဒၣ် လဲၤနုာ်လီၤခးဝဲဒၣ်န့ၣ်လီၤနီၤ. ကၠၢ်သိးလီၢ်ကဝီၤဖဲန့ၣ်န့ၣ် တၢ်ဒုးန့ၣ် တၢ်ဒုးအိၣ်ဝဲက့ၤနီၤ, တၢ်မၤလၢတၢ်ဒုးသ့ၣ်တဖၣ်န့ၣ် အါတက့ၢ်ကွဲးဖျါဝဲလၢတၢ်ပၢဆှၢကရူၢ်ကရၢလၢ ကမျၢၢ်တၢ်ဒီသဒၢသုးလၢ PDF ကပၤနီၤ. ဒီးပဝဲတၢ်န့ၣ်လၢဝ့ၢ်ပူၤဝဲန့ၣ်နီၤ, ကမျၢၢ်လၢဝ့ၢ်ပူၤဒီးကမ့ၢ်လၢအဝဲသ့ၣ် ဟူးကဲဝဲအါမးနီၤ. မ့ၢ်ထီၣ်လၢပှၢ်ကလါတကဲးန့ၣ် ပဝဲဒၣ် KNLA သ့ၣ်တဖၣ်န့ၣ် ပာ်ဖှိၣ်မၤသကိးဒုးသကိးတၢ်လီၤနီၤ. တၢ်မ့ၢ်သုးက့လွံၢ်လီၢ်ကဝီၤတၢ်ဒုးကစီၣ်ပာ်ဖျါနီၤ. တဘျီယကစးတဲဒၣ်လၢသုးက့ယဲၢ်ဒီးနီၤ. သုးက့ယဲၢ်န့ၣ် သုးက့ယဲၢ်တၢ်ကစီၣ်န့ၣ် ပာ်ဖျါထီၣ်ဒီးလၢ ဘၣ်ဃးလၢ BGF သ့ၣ်တဖၣ်မၤစၢၤဝဲဒၣ်ဒုၣ်ဒါသုးမီၤစိရိၤအသုးကျိၤဟဲထီၣ်နီၤ. ပဝဲဒၣ် KNU မုၢ်တြီၢ်ကီၢ်ရ့ၣ်ဒိၣ်လၢကီၢ်ဆၣ်ဖဲ ကတၢတံၤလီၢ်ကဝီၤဒုၣ်ဒါသုးမီၤစိရိၤအသုးကျိၤလၢကဟဲထီၣ်ဝဲသ့ၣ်တဖၣ်န့ၣ်နီၤ, BGF ကီၢ်ဆၢသုးလၢ 1014 သုးခိၣ်ဘိမီၤဆံၣ် တီခိၣ်ရိၣ်မဲဝဲဒၣ်ဒီးလၢသုးခိၣ်လၢ်ကၠၤတီခိၣ်ရိၣ်မဲဝဲလၢ သုးနီၣ်ဂံၢ် 1013 နီၤ အသုးခံဖုန့ၣ်ဒၣ် ပာ်ဖှိၣ်မၤသကိးဝဲဒၣ်ဒီးဒုၣ်ဒါသုးမီၤစိရိၤအိၣ်ဝဲဒၣ်အဂ့ၢ်န့ၣ် ပဝဲဒၣ်သုးက့နီၣ်ဂံၢ် 5 ပှၤကတိၤတၢ်ပၢ သုးက့နီၣ်ဂံၢ် 5 သုးဂ့ၢ်ခီၣ်ထံးတၢ်ကစီၣ်ပာ်ဖျါဝဲဒၣ်အသိးသ့ၣ်ညါဘၣ်လီၤနီၤ. ဆၢကတီၢ်ခဲခါအံၤန့ၣ် ဖဲကတၢတံၤတကပၤန့ၣ် ဒုၣ်ဒါသုးမီၤစိရိၤအသုးကျိၤန့ၣ် ကဟဲထီၣ်ဝဲဒၣ်န့ၣ် ဂုာ်ကျဲးစၢးဝဲဒၣ်လီၤနီၤ. ကၠၢ်သိးန့ၣ် အသုးကျိၤကဟဲထီၣ်ဝဲဒၣ်န့ၣ် အသုးကျိၤန့ၣ် ဟဲထီၣ် ဂုာ်ကျဲးစၢးနီၤ အသုးကျိၤန့ၣ်ဟဲထီၣ်လံနီၤ. ဘၣ်ဆၣ်ဒီး BGF သ့ၣ်တဖၣ်န့ၣ်ဒၣ် မၤစၢၤဝဲဒၣ် ဟ့ၣ်ဝဲတၢ်မၤစၢၤဒီးစ့ၢ်ကီးနီၤ လၢဒုၣ်ဒါသုးမီၤစိရိၤအိၣ်တကပၤန့ၣ်လီၤနီၤ. ဒီးဒုၣ်ဒါသုးမီၤစိရိၤန့ၣ် ဟဲထီၣ်ဝဲန့ၣ် ထီၣ်ဝဲတန့ၢ်ဘၣ်န့ၣ် တိၢ်ဝဲတပၢၢ်ဘၣ် တိၢ်ဝဲတပၢၢ်ဘၣ်လီၤန့ၣ် အဝဲသ့ၣ်န့ၣ် ဟဲကဒါက့ၤကျဲလၢပှဲၤလၢကျိမုၢ်ထီၣ်တကပၤ လၢပဝဲဒၣ်ဘုသိကီၢ်ဆၣ်တကပၤ တၢ်လီၢ်န့ၣ် ကိးဝဲဒၣ်လၢ ပစိမၠီက့န့ၣ်နီၤ အဝဲဒၣ်ထံၣ်သရၣ်ထၣ်ကရူၢ်ပူၤလၢ ကၠီၣ်မှံၤ ကၠီၣ်ဖါနီၤ ကၠီၣ်မှံၤကၠီၣ်ဖါန့ၣ် တၢ်လၢကၠီၣ်လၢၢ်နီၤ မ့ၢ်ပှၤကညီကိးယါန့ၣ် ကၠီၣ်မှံၤကၠီၣ်ဖါနီၤ လၢၢ်ဒ့ၣ်ဧါ လၢၢ်ဂုၢ်လၢၢ်ဒ့ၣ်နီၤ သဝီသ့ၣ်တဖၣ်န့ၣ်မးနီၤ အဝဲဒၣ် လဲၤနုာ်လီၤကဒါက့ၤဝဲလၢခိၣ်ကျိမုၢ်ထီၣ်ဘၣ် ဟဲထီၣ်ဝဲဒၣ်အိၣ်ဝဲဒၣ်န့ၣ် ပဝဲဒၣ် KNLA သုးခိၣ်တဂၤစံးဝဲအသိးသ့ၣ်ညါဘၣ်လီၤနီၤ. ဘၣ်ဃး BGF 1013 အတၢ်လီၢ်လၢ ဘီကၠိၣ်လဲၤ လၢကတၢၢ်တုၤလၢ မုၢ်နုာ်တဘၣ်နီၤ ဖဲဘီကၠိၣ်လဲၤကျဲဟးထီၣ်ဒိခိၣ်ထိးမး တၢ်လီၢ်တတီၤန့ၣ် ဒုၣ်ဒါသုးမီၤစိရိၤန့ၣ် ဖဲအစံၣ်ထီၣ်က့ၤဝဲလၢ ကတၢၢ်တုၤသုးကလၢၤဆၢကတီၢ် ဟဲက့ၤအိၣ်ဖှိၣ်ဖဲတၢ်လီၢ်တတီၤန့ၣ်နီၤ ဒီးပှၤလဲၤနုာ်လီၤ ပှၤလဲၤနုာ်လီၤခးဖဲအပူၤကွံာ်လါဖ့ၤဘြူၤအါရံၤ 27 သီနီၤ ပှၤလဲၤနုာ်လီၤခးဖဲန့ၣ်တဘျီနီၤ ဒီးဒုၣ်ဒါသုးမီၤစိရိၤဃီန့ၣ် သူကဒါဝဲကျိဖးဒိၣ်ကဘီယူၤသ့ၣ်တဖၣ်တၢ်လီၤမ့ၣ်ပိၢ်အါဂီၢ်န့ၣ် အိၣ်ဝဲဒၣ်န့ၣ်လီၤနီၤ. ဖဲကတၢၢ်တံၤခိၣ်ဃၢၤနီၤ အဝဲခိၣ်ဝးထံသ့ၣ်တဖၣ်န့ၣ် ဒုၣ်ဒါသုးမီၤစိရိၤန့ၣ် ဟဲတၢၤလီၤဝဲမ့ၣ်ပိၢ်ခါအံၤခါအံၤနီၤ. ကန့ၣ်အသိးန့ၣ် ဒူသဝီဖိအံၤန့ၣ်သ့ၣ်တဖၣ်န့ၣ် ကဘၣ်ဃ့ၢ်ထီၣ်ကွံာ်လၢ တၢ်ပူၤဖျဲးသးသမူအလီၢ်န့ၣ်လီၤနီၤ. ဒီးဒုၣ်ဒါသုးမီၤစိရိၤန့ၣ် သူဝဲဒၣ်ကျိဖးဒိၣ်အါအါဂီၢ်နီၤ, ဒီးကဘီယူၤနာ်က့ဟဲတၢၤလီၤတၢ်အါအါဂီၢ်နီၤ, သူကျိဖးဒိၣ်အါအါဂီၢ်န့ၣ် ကအိၣ်ဖဲဒဲ 1013 သုးကလၢၤလါအံၤနီၤ, သုးကလၢၤဖဲန့ၣ်အဘူးတအိၣ်လၢၤမ့ၢ်နီၤ, ကခးကၠိနီၤကျိဖးဒိၣ်လၢကအိၣ်တကမီၤမုၢ်ခးကၠိအဂီၢ်ကွၢ်, တဲဝဲဒၣ်သူဝဲဒၣ်ကျိဖးဒိၣ်အါအါဂီၢ်နီၤ, ကဘီယူၤနာ်က့ဟဲခးလီၤတၢ်အါအါဂီၢ်လီၤနီၤ. လီၢ်ကဝီၤဖဲန့ၣ် ဖဲဒွဲၣ်လိကီၢ်ဆၣ်ဖဲကမၤမိၢ်လီၢ်ကဝီၤသ့ၣ်တဖၣ်န့ၣ် ဒုၣ်ဒါသုးမီၤစိရိၤန့ၣ်နီၤ, ခးကၠိတပျုၢ်တပျီၤကျိဖးဒိၣ်လၢတၢ်ဒုးကဲထီၣ်လီၤတအိၣ်ဘၣ်လၢဒူသဝီသ့ၣ်တဖၣ်နာ်က့န့ၣ် ခးတပျုၢ်တပျီၤကျိဖးဒိၣ်အိၣ်အါဂီၢ်ဒီး ကဘီယူၤသ့ၣ်တဖၣ်န့ၣ် ဟဲတၢၤလီၤမ့ၣ်ပိၢ်အိၣ်ဝဲဒၣ် တဘိယူၢ်ဃီန့ၣ် သ့ၣ်ညါဘၣ်န့ၣ်လီၤနီၤ. အဝဲသုးက့ယဲၢ်လီၢ်ကဝီၤဖဲကတၢၢ်တံၤဒီးကမၤမိၢ်သ့ၣ်တၢ်အိၣ်သးန့ၣ် တၢ်ကစီၣ်ပာ်ဖျါထီၣ်ဝဲနီၤ. တဘျီဒီးယကစးတဲဘၣ်ဒီးလၢ ပတဲလၢသုးက့ဃုနီၤ, သုးက့ဃုလီၢ်ကဝီၤန့ၣ် တလၢၤကီၢ်စဲၣ်မးနီၤ, အဝဲဒၣ်ဖဲတီၤစိသဝီနီၤ, ဒုၣ်ဒါသုးမီၤစိရိၤန့ၣ် အသုးကျိၤဟဲထီၣ်ဝဲဒၣ်တၢ်နုာ်ခးန့ၣ် တၢ်သံဝဲဒၣ်နွံဂၤနီၤ, ဘၣ်ဒိဝဲဒၣ်ဂၤ 10 ဘျဲၣ်, အဝဲဒၣ်ယ့ဘလူသုးခိၣ်စံးဝဲဒၣ်နီၤ. တလၢၤကီၢ်စဲၣ် ယ့ကီၢ်ဆၣ်ဖဲတီၤစိသဝီ, ဒုၣ်ဒါသုးမီၤစိရိၤအသုးကျိၤဟဲထီၣ်ဝဲဆၢကတီၢ်န့ၣ်နီၤ, တၢ်လဲၤနုာ်လီၤခးဒုၣ်ဒါသုးမီၤစိရိၤ ပှၤသံဝဲဒၣ်နွံဂၤ ဘၣ်ဒိဝဲဒၣ်ဂၤ 10 ဘျဲၣ်, အိၣ်ဝဲဒၣ်က့န့ၣ် ယ့ဘလူခိၣ်နီၤ, သုးခိၣ်စံးဝဲဒၣ်အသိးသ့ၣ်ညါဘၣ်လီၤနီၤ. ဖဲအပူၤကွံာ်ဖးတနံၤနီၤ လါမၤရှး 9 သီနီၤ မုၢ်ထူၣ်ထီၣ်အဆၢကတီၢ်နီၤ ဖဲယ့ဒီး မီၣ်လမၠဲၣ်ကျဲမုၢ်နီၤ, ကျဲမုၢ်ဖးဒိၣ်န့ၣ်နီၤ, ဖဲတီၤစိသဝီ ဒုၣ်ဒါသုးမီၤစိရိၤအိၣ်ဆီလီၤအသး ခီၣ်သုးရ့ၣ် 343 အသုးရ့ၣ်သ့ၣ်တဖၣ်န့ၣ်နီၤ, ဟဲထီၣ်မၤဝဲဒၣ်တၢ် ဟဲထီၣ်မၤဝဲဒၣ် ဟဲထီၣ်ရှဲပျီဝဲဒၣ်လီၢ်ကဝီၤဖဲန့ၣ်မးနီၤ. ကန့ၣ်အသိးန့ၣ် ဟဲတုၤဖဲတီၤစိသဝီခိၣ်ထိးန့ၣ်နီၤ, နုာ်လီၤသမံသမိးတၢ်ဖဲန့ၣ်အဆၢကတီၢ်န့ၣ် ယ့ဘလူသ့ၣ်တဖၣ်န့ၣ် အဝဲဒၣ်ပျဲဟဲနုာ်လီၤဝဲနီၤ, ဟဲနုာ်လီၤဝဲအိၣ်ခိးခးဝဲဒၣ် ဝဲဒၣ်ကဝီၤတံၢ်ဒီးခးဝဲကန့ၣ်အသိး ဒုၣ်ဒါသုးမီၤစိရိၤန့ၣ် အသံဒီးဘၣ်ဒိဘၣ်ထံးကအိၣ်ဝဲဂၤ 20 ဘျဲၣ်ညါနီၤ, 20 ဘျဲၣ်. ဘၣ်ဆၣ်ဒီးသ့ၣ်ညါလီၤတံၢ်ဝဲန့ၣ် တၢ်သံဝဲန့ၣ် ပှၤနွံဂၤဒီးဘၣ်ဒိဝဲဒၣ်ဂၤ 10 ဘျဲၣ်ဒီး ခဲ 20 ဘျဲၣ်နီၤ. ကန့ၣ်အသိးန့ၣ် အဝဲသ့ၣ်တဖၣ်န့ၣ် တၢ်ဒုးကဲထီၣ်ဝံၤဘျီန့ၣ်ယါ ပှၤဘၣ်ဒိဘၣ်ထံးသ့ၣ်တဖၣ်န့ၣ် က့ၤဆှၢဝဲလၢယ့ တၢ်ဆါဟံၣ်တကပၤန့ၣ်လီၤနီၤ. ဒုၣ်ဒါသုးမီၤစိရိၤအိၣ်ဆီလီၤသးဖဲန့ၣ် မ့ၢ်ဝဲလၢ ခီၣ်ချ့သုးရ့ၣ် 343 နီၤ, အိၣ်ဆီလီၤသးဖဲဒီးယ့ဒီးမီၣ်လမၠဲၣ်, ယ့ဒီးမီၣ်လမၠဲၣ်ကါကျဲမုၢ်, ယ့ဒီးမီၣ်လမၠဲၣ် အဘၣ်စၢၤန့ၣ် အိၣ်ဝဲဒၣ်ကါကျဲမုၢ်တဘိလီၤတဒၣ်. တၢ်လီၢ်တတီၤန့ၣ် အကဲသးလၢယ့လီၢ်ကဝီၤန့ၣ် ကဲဝဲဒၣ်အတၢ်ခၢၣ်သးမးဒီး ခီပညီန့ၣ် ကဲဝဲဒၣ်တၢ်ခၢၣ်သးတီတီဖဲန့ၣ် ဆီလီၤသးဖဲတၢ်လီၢ်တတီၤန့ၣ်လီၤနီၤ. လၢအပူၤတ့ၢ်လၢဖဲ 25 သီနာ်က့န့ၣ် ခမရ 343 အသုးရ့ၣ်န့ၣ် တၢ်လဲၤနုာ်ခးတဘျီနီၤ, လၢအသုးရ့ၣ်ပူၤတမ့ၢ်ဘၣ်နီၤ, ဖဲအဝဲဒၣ်ဆီလီၤသးဝဲဒၣ် ကၣ်က့စခါနီၤ, အကၠီၤကံဒီးအသုးရ့ၣ်န့ၣ် အိၣ်ဝဲဒၣ်အမံထၢၣ် 200 နီၤ, အကၣ်က့စခါ တၢ်လဲၤနုာ်ခးဘျီန့ၣ် တၢ်နုာ်လီၤဒွဲၣ်အူရှဲလဲမၤပျီဝဲဒၣ် တၢ်နုာ်လီၤဒွဲၣ်အူရှဲလဲမၤပျီဝဲဒၣ်န့ၣ်လီၤ. ဖဲအပူၤကွံာ်လါဖ့ၤဘြူၤအါရံၤ 25 သီနီၤ, ခဲလါမၤရှးထီၣ်လံမးနီၤ, လၢအပူၤတ့ၢ်ကွံာ်အသီ 10 ဘျဲၣ် 27 လံမးနီၤ. ကန့ၣ်အသိးန့ၣ် တၢ်ကဲထီၣ်သးဖဲန့ၣ် ဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ် အအိၣ်ဆီလီၤသးဖဲန့ၣ်န့ၣ် မ့ၢ်ဝဲဒၣ်လၢ သုးဖဲန့ၣ်အိၣ်ဆီလီၤသးအါမးနီၤ, ကဲဝဲဒၣ်လၢ စကခ 19 စုဒု စကခ 19 ဒီးနီၤ, အစုဒုစုတီၤဖီလာ်သုးရ့ၣ်လၢမ့ၢ်ဝဲဒၣ် ခီၣ်သုးရ့ၣ် 61 နီၤ, ခီၣ်သုးရ့ၣ် 299 ဒီး ခီၣ်ချ့သုးရ့ၣ် 343 ဒီး ခီၣ်ချ့သုးရ့ၣ် 586 ဒီးကျိဖးဒိၣ်အသုးကလၢၤမ့ၢ်ဝဲဒၣ်လၢ 316 သုးသ့ၣ်တဖၣ်န့ၣ် အိၣ်ဆီလီၤသးဖဲ လီၢ်ကဝီၤဖဲန့ၣ်လီၤနီၤ. ဒီးတလၢၤ အနီၢ်နီၢ်န့ၣ် လၢတလၢၤသုးနီၤ, ယ့ဘလူသုးန့ၣ် အဝဲသ့ၣ်ဖှဲးစံးထီၣ်ဝဲဒၣ်ကဲဝဲဒၣ်သုးကရၢတဖု, တမ့ၢ်လၢတလၢၤသုးဘၣ်နီၤ, လၢတလၢၤသုးန့ၣ် နီၢ်နီၢ်အိၣ်ဝဲန့ၣ် တဲကစၢ်ကစးထီၣ်ဒုးတၢ်လၢ စၢ်ကမၤတၢ်ခါလၢကပာ်ဖှိၣ်သးကဒုးဝဲ, အိၣ်လၢအတၢ်ကစီၣ်န့ၣ် post လီၤဝဲကွဲးလီၤဝဲဒၣ် ဒီယုၢ်နီၤ ကံၣ်လီၤတၢ်မၤလီၢ်အိၣ်က့နီၤ, ဒီးလၢကဒုးတၢ်ကရှဲလဲမၤပျီတၢ်န့ၣ် တထံၣ်ဘၣ်နီတထံၣ်ဒံးဘၣ်နီၤ, အဘှ့ၣ်ပြံနီၤ, တလၢၤတဖုန့ၣ် ယၤတဘၣ်နီၤ, မ့ၢ်တဲဒ် မ့ၢ်တဲတဲတဲက့ၤနီၤ, နီၢ်နီၢ်ယ့ဘလူန့ၣ် ကဲ PDF သုးက့နီၤ ခံမံၤတမံၤထီတစဲးန့ၣ် ဒ်ထံၣ်ဘၣ်န့ၣ် ကဲဝဲလၢ ဝဲဒၣ် KNLA နီၤ ကညီထူၣ်ဖျဲးသုးမုၢ်ဒိၣ်သုးက့ဃုအသုးမုၢ်ဒိၣ်လီၤနီၤ, တၢ်မၤဝဲန့ၣ် အိၣ်ဝဲဒၣ်သုးကရၢလၢ ဖှဲးစံးဝဲလၢ ယုၢ်ဝဲမံၤလၢယ့ဘလူသုးကရၢယါန့ၣ်တၢ်လီၤနီၤ, နီၢ်နီၢ်မ့ၢ်ဝဲလၢပဝဲဒၣ် KNLA ကညီထူၣ်ဖျဲးသုးမုၢ်ဒိၣ်အသုးလီၤနီၤ, လၢတလၢၤသုးသ့ၣ်တဖၣ်န့ၣ် တဟူးတဂဲၤ တကဒုးပယီၤနီတဘျီဒံးဘၣ်နီၤ. ဒီးတၢ်ကစီၣ်န့ၣ် ယလူၤကွၢ်ထဲတၢ်ဒုးကစီၣ် ယထံၣ်ဘၣ်တၢ်ဒုးကစီၣ်လၢ စ့ၣ်ဝံစါ လွံၢ်ဘိ တဲပျးဘၣ်မိၢ်သရၣ်သမါန့ၣ်လီၤ. တၢ်ကစီၣ်ခဲလၢာ်အိၣ်ပှဲၤအံၤလီၤ. စံးဘျုးဘၣ်မိၢ်သရၣ်သမါလၢကွၢ်ယတၢ်ကစီၣ် ဆူလၢကီးမၤန့ၢ်အီၤကဲ ပူၤဒုၣ်ပူၤဒါကိးဂၤဒဲးတက့ၢ်. တၢ်ဘျုးလီၤ. တၢ်ဘျုး.